အဝဲတနံၤညါဒ်ယကတဲပၠးသုလၢပှၤကွဲးတၢ်ကစီၣ်အိၣ်ဒုးတဘျုးခါညါမး, တၢ်တခါဒ်န့ၣ် ယကတဲပၠးသုဘၣ်လၢခ့ယၢ်နၤ, အဝဲလၢတၢ်ကစီၣ်ဟးထီၣ်ဝဲဒၣ်လၢခ့ယၢ် ဘၣ်တၢ်ကွဲးအီၤလၢ Andrew Waske မ့ၢ်နီၤ, Andrew Waske Daske Welly မ့ၢ်နီၤ, ခ့ယၢ်မ့ၢ်နီၤ, တၢ်ကစီၣ်ဒီး အဝဲဒၣ်တၢ်ကစီၣ်မံၤလၢ Daske Welly မ့ၢ်နီၤ, ယကတိၢ်နီၣ်ကဲး အဂီၢ်ဒီးဘၣ်ဃးလၢတၢ်ကစီၣ်ဃိဒီး ယကတိၢ်နီၣ်န့ၢ်သုလၢ အဝဲန့ၣ် ပှၤကွဲးတၢ်ကစီၣ်မံၤမ့ၢ်နီၤ, တၢ်ကစီၣ်န့ၣ်မံၤဝဲဒၣ်လၢ Daske Welly မ့ၢ်နီၤ, အဝဲန့ၣ် တဲဝဲဒၣ်လၢခီမီလၢခ့ယၢ်န့ၣ် ခီဖျိလၢခ့ယၢ်န့ၣ် နီၢ်ကီၢ်ပှၤပၢလၢသုးလီၤမ့ၢ်, ပၢလၢသုးအဃိန့ၣ်ဒီး အကဲထီၣ်ဝဲတၢ်ကီတၢ်ခဲလၢ အကဲထီၣ်ဝဲတၢ်ကီတၢ်ခဲလၢ ကမျၢၢ်တနီၤတတူၢ်လိာ်ဝဲဒၣ်သုးဘၣ်ဒီး အီၣ်ဘျုးအီၣ်ကဘျၣ်တၢ်အဃိန့ၣ်ဒီး ခဲခဲန့ၣ် ခ့ယၢ်န့ၣ် တၢ်ပူထီၣ်လီထီၣ်တၢ်အ့ၣ်လိာ်ဝါလိာ်န့ၣ်ရၣ်လီၤခ့ယၢ်န့ၣ်, ဒီး ဘၣ်မၤသံမၤဝီလိာ်သးဒီးယုၢ်ဒီဖျၢၣ်လီၤ တၢ်ဃူတၢ်ဖိးတအိၣ်ယဲၢ်ဘၣ်မး, ခ့ယၢ်န့ၣ် လိာ်သးဒီး တၢ်အိၣ်သးဒ်မ့ၢ်လဲၤသးဒီးပယီၤကီၢ်လီၤမး, တၢ်ဃူတၢ်ဖိးတအိၣ်ဘၣ် တၢ်သးလီၤပျီတအိၣ်ဘၣ် တမၤန့ၢ်တၢ်နီတမံၤဒီး အိၣ်လိာ်သးအ့ၣ်လိာ်သးဝါလိာ်သးအံၤလီၤ. အဝဲန့ၣ်တခါ ဘၣ်ကယၤဝဲဒၣ်တၢ်ကစီၣ်လၢအဂၤတခါအီၤဒုဒီး ဘၣ်ဃးလၢ အဝဲဒၣ်လွဲကီၢ်မ့ၢ်နီၤ, ခဲတၢ်ဝဲလၢ ERA ပာ်ဖျါဒ်လွဲကီၢ်ဒုး ပယီၤသုးက့ၤမၤန့ၢ်ကဒါဝဲလံမး တဲဝဲဒၣ်, ဝဲတၢ်ကွဲးဝဲဒၣ်လၢပယီၤသုး, ပယီၤသုးမၤန့ၢ်ကဒါဝဲလွဲကီၢ်လံ တဲဝဲဒၣ်, လီၤဆီဒၣ်လၢဝ့ၢ်ပူၤတပၤန့ၣ်မ့ၢ်နီၤ, ခဲ ကွဲးလီၤတၢ်ဝဲန့ၣ် ERD ကွဲးပာ်ဖျါဒၣ် August 7 သီမ့ၢ်နီၤ, August 7 သီပာ်ဖျါဝဲဒၣ်လၢ က့ၤမၤန့ၢ်ကဒါက့ၤလွဲကီၢ်လံ, ပယီၤသုးက့ၤထီၣ်မၤန့ၢ်ကဒါလွဲကီၢ်လံမ့ၢ်နီၤ, ဒီးဖဲဖဲဒုးလၢတၢ်ကစီၣ်ဒုးပာ်ဖျါဝဲဒၣ်လၢ ပယီၤသုးဒုးသူဝဲဒၣ်ကဘီယူၤမး, ပယီၤသုးသူဝဲဒၣ်ကဘီယူၤ, ကွဲးလီၤဖဲအံၤ, ဒီးတဲဝဲဒၣ်လၢပယီၤသုးန့ၣ် ဆှၢဝဲအသုးဂၤ 2000 မး, လဲၤထီၣ်ကဒါဝဲလွဲကီၢ်ဖဲမ့ၢ်နီၤ, ဝဲအဂၤ 2000 မ့ၢ်နီၤ, အဂၤ 2000, ဒီးဖဲန့ၣ်တၢ်ကစီၣ်ပာ်ဖျါလၢပယီၤသုးဒုး မၤန့ၢ်ထီၣ်ကဒါ ဘၣ်ဃးလွဲကီၢ်လၢလွဲကီၢ်ဝ့ၢ်ဒုး ပယီၤသုးပၢကဒါဝဲပှဲၤပှဲၤလံမး တဲဝဲမ့ၢ်နီၤ, ပယီၤသုးလွဲကီၢ်ဝ့ၢ်လံ, ဒီး အဝဲကွဲးပာ်ဖျါန့ၣ် ဘၣ်ဃးလၢလွဲကီၢ်တၢ်ဂ့ၢ်မ့ၢ်နီၤ, အဝဲနာ်က့ဒုးတၢ်ဒုးတၢ်ယၤဒုးအိၣ်ဒီးအိၣ်ဒံးမး တဲဝဲဒၣ် အိၣ်ဒီးတဒိၣ်တဆံးလၢတၢ်ချၢဃံလီၤ မ့မ့ၢ်လၢလွဲကီၢ်ဝ့ၢ်ဒုး တဲဝဲဒၣ်လၢပယီၤသုးက့ၤမၤန့ၢ်ကဒါဝဲလံမး, ပယီၤသုးက့ၤမၤန့ၢ်ကဒါဝဲလံ. အဝဲန့ၣ်တခါမ့ၢ်နီၤ ဝဲဘၣ်ဃးလၢကီၢ်ပယီၤတၢ်ဂ့ၢ်န့ၣ် ကီၢ်ပယီၤတၢ်ဂ့ၢ်ယကတဲကီၢ်လီၢ်ခံတစဲးဒံး, ကီၢ်ပယီၤတၢ်ဂ့ၢ်ယကတဲစဲးဃုာ်ဒီးကီၢ်ပယီၤတၢ်ဂ့ၢ်မ့ၢ်နီၤ, ကီၢ်ပယီၤတၢ်ဂ့ၢ်ဒုးန့ၣ် အဝဲန့ၣ် ခဲခဲဒုးပယီၤသုးဒုးက့ၤမၤန့ၢ်က့ၤလွဲကီၢ်လံ, ဒီး ပယီၤဟီတကီၢ်န့ၣ် နမ့ၢ်ကွၢ်က့ၤလၢတၢ်အိၣ်သးဟီဒုးန့ၣ် ပယီၤကီၢ်န့ၣ် ပယီၤကီၢ်န့ၣ်လဲၤယါအံၤနၤ ပယီၤကီၢ်န့ၣ် နမ့ၢ်ကွၢ်က့ၤလၢတၢ်အိၣ်သးခဲခဲအံၤန့ၣ် ပတဲလၢ ideology ဖီခိၣ်န့ၣ် ပကထံၣ်ဘၣ်လၢ တၢ်လၢတၢ်ဖီခိၣ်တကုာ်န့ၣ် အိၣ်ဝဲ democracy ဒီး communist, democracy ဒီး communist, ဒီး federal ဒုးကပာ်ယဲၢ်မးတဒိၣ်တဆံး, တၢ်ဖီခိၣ်တကုာ်န့ၣ် ပကထံၣ်ဘၣ်လၢ democracy ဒီး communist အိၣ်ဖဲအံၤ, ဒီး ပတဲမးလဲၤတုၤလၢညါမး democracy communist လဲၤ, democracy ဒုးအအိၣ်ဝးဝးလီၤမး ကီၢ်ပယီၤ မ့ၢ်တဲလၢပကတဲလၢအဂ့ၢ်မိၢ်ပှၢ်လၢတၢ်ဂ့ၢ်မိၢ်ပှၢ်န့ၣ် အဝဲ communist ဒုးပတဲလၢ communist, communist ဒုးအိၣ်ဝဲဖဲဖဲအံၤ communist, ဒီးဖဲဖဲဒုး federal ဒ်သိးလၢပှၤကညီဖိခိၣ်နၢ်သ့ၣ်တဖၣ်ဒုး ဒ်သိး KNU သ့ၣ်တဖၣ်ဒုး ဟးလူၤတဲဝဲ federal, ဒီးမ့မ့ၢ်လၢ အရခၣ်တပၤဒုး ကမၤဒၣ် confederation, ဒီးမ့ၢ်ဝဲတၢ်ဖဲတဒူၣ်ဒုး အါတက့ၢ်ဝဲတဲဒၣ်လၢကမၤ democracy ခီမးဒီးလၢကီၢ်ပယီၤဆီတလဲသး, ဒီးမ့ၢ်ပယီၤသုးဂီၢ်ဒုးဒီး ကပယီၤသုးဂီၢ်ဒုးဒီး အိၣ်ဝဲတၢ်ခၢၣ်သးဒုး ပယီၤသုးအိၣ်ဒီးန့ၣ် ပယီၤဝဲတၢ်ခၢၣ်သးဒုးဝဲန့ၣ် ကဟံးဒၣ်လၢ unitary, unitary ဒီးအဝဲဒၣ်ခီမီန့ၣ် အတၢ်ကလၢခီမီန့ၣ် ဘၣ်ဃးလၢ တၢ်လၢ ideology conflict ဘၣ်ဃးလၢပှၤဒုးလိာ်လီၤယၤလိာ်သးလၢတၢ်ဒုး လၢတၢ်ဆိကမိၣ်ဆိကမးဖီခိၣ်ယၤယဲန့ၣ် အကတၢၢ်ကတၢၢ်တသ့ဘၣ်, အကတၢၢ်ကတၢၢ်တသ့ဘၣ် မ့ၢ်ဘျီဒုန့ၣ် အကမၤန့ၢ်ဝဲတၢ်သးလီၤပလိာ်အဂီၢ်န့ၣ် တမ့ၢ်တၢ်လၢညီဘၣ် တၢ်လၢပှၤဒုးလိာ်သးလၢ တၢ်ဆိကမိၣ်ဆိကမးဖီခိၣ်တဒ်သိးဝဲ အဒိဟ့ၣ်တၢ်ဒိဒ်သိးလၢ KNU န့ၣ်, KNU န့ၣ် အဝဲဒၣ် နပူၤကွံာ်န့ၣ် မၤဝဲ ဒီးကမၤဒၣ် federal န့ၣ် မၤဒၣ် federal charter, federal charter လီၤ ခဲဟဲက့ၤလၢ federal unit, မၤ federal unit လီၤ federal unit န့ၣ် အဝဲတဲဒၣ်မၤလၢ top down အိၣ်တၢ်ဖီခိၣ်အက့ၤလီၤ ခဲခဲန့ၣ် ကမၤဒီးဝဲလၢ တဲဝဲဒၣ် bottom up မၤကအိၣ်လၢတၢ်ဖီလာ်လဲၤထီၣ်ဒီး အဃိန့ၣ် တၢ်လၢတၢ်ကတိၤရၢန့ၣ် အခီပညီလီၤတံၢ်လီၤဆဲးဒၣ်ဝဲလီၤဒီး နကွၢ်လၢနမၤနၤတခါညါ အကတၢၢ်ကတၢၢ်တအိၣ်ဘၣ်မး ခဲကီန့ၣ် ဘၣ်သ့ၣ်ကမၤဝဲဒၣ်ကလဲၤလၢအစံၣ်အဆွဲ left right, left right, အဝဲကလဲၤဝဲပိၢ်စၢ် အကဲတၢ်ဟဲလၢ ခီၣ်ထံးခါန့ၣ် ဟဲလၢ federal charter ခဲလၢ federal unit ခါဆူညါန့ၣ် တၢ်ကလဲၤလၢ federal square တသ့ၣ်ညါဘၣ်. မ့ၢ် federal မတၤလဲၣ်သ့ၣ်ညါဘၣ် ခဲဒီဒူၣ်န့ၣ်မ့ၢ်ဒၣ်ကတိၤလၢအခီပညီ လီၤတံၢ်လီၤဆဲးဒၣ်ဝဲလၢအခီပညီကတၢၢ်ကတၢၢ်တသ့ဘၣ်န့ၣ် နမၤနၢ်ဝံၤတသ့ဘၣ် အဝဲန့ၣ် လဲၤပိၢ်စၢ်အံၤန့ၣ်မ့ၢ်ဝဲန့ၣ် ကဲဝဲ ideology democracy နာ်က့န့ၣ်လီၤ. Democracy နာ်က့န့ၣ် အတလီၤဆီဘၣ်. Democracy န့ၣ် နကွၢ်လၢယိၤကီၢ် democracy နာ်က့တမျိုး, အမဲရကၤ democracy အတမျိုး, Canada democracy အတမျိုး, ထံကီၢ်တဘ့ၣ်တဘ့ၣ်န့ၣ် democracy အိၣ်ဂၤကၠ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 ိၣ်တဒ်သိးဘၣ်. အဝဲန့ၣ် အဃိန့ၣ်ဒီး မ့ၢ်တၢ်တခါလၢ ဘၣ်ဃးလၢတၢ်ဒုးတၢ်ယၤလၢ ideology န့ၣ် အကတၢၢ်ကတၢၢ်တသ့ဘၣ်, အါတက့ၢ်တသ့ဘၣ်. အိၣ်ယၤန့ၣ် ဘံဘူစၢၤသဲလီၤ. အဝဲန့ၣ်တခါမ့ၢ်နီၤ. ဒီးလၢအဂၤကတၢၢ်တခါဒ်န့ၣ် တၢ်ကစီၣ်လၢလီၢ်ခံကတၢၢ်တခါန့ၣ် ဒီးတဲပၠးက့ၤသုလၢ အဝဲဒၣ်ယိၤကီၢ်မ့ၢ်နီၤ. ယိၤကီၢ်ဒုးခဲခဲဘၣ်ဃးလၢကိးလၢ Move Forward Party ဒုး စံၣ်ညီၣ်ကွီၢ်ဟ့ၣ်လီၤတၢ် စံၣ်ညီၣ်ကွီၢ်ဆၢတဲာ်ဝဲဒၣ်လၢတၢ်ကဘၣ်မၤလီၤမၢ်က့ၤအီၤလီၤမ့ၢ် တၢ်ကဘၣ်မၤလီၤမၢ်ဝဲဒၣ် Move Forward Party လဲၤဆူညါအ party န့ၣ် စံၣ်ညီၣ်ကွီၢ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢဆၢတဲာ်ဝဲဒၣ်လၢတၢ်ကဘၣ်မၤလီၤမၢ်ကွံာ်အီၤလီၤ. အဝဲတၢ်ကစီၣ်ဒီးဟဲဝဲဒၣ်လၢ ဆူယၣ် စံဖိစရၣ်မ့ၢ်နီၤ စံဖိစရၣ်ဝဲဒီးအဝဲန့ၣ် ဖါရနၢ် ထါဖံကူဖါနၢ်မ့ၢ်နီၤ sorry လီၤ ယကိးဝဲမံၤဒ်တဘၣ်ဘၣ် ဆိကမိၣ်ဝဲတၢ် ယိၤကျိာ်ဒီးကီၤလၤဝါကျိာ် ယကိးတဘၣ်ဒိၣ်ဒိၣ်ဘၣ်. မ့မ့ၢ်လၢအဝဲန့ၣ် Reuters တၢ်ကစီၣ်ပာ်ဖျါဝဲမ့ၢ်နီၤ Reuters တၢ်ကစီၣ်ပာ်ဖျါဝဲဒၣ် Reuters တၢ်ကစီၣ်ပာ်ဖျါဝဲဒၣ် ဒီးဒၣ်လၢယိၤကီၢ်ဃီဒုန့ၣ် ယကဲဒီးတဲ ယိၤကီၢ်ဃီဒုန့ၣ် ခီဖျိလၢ အဝဲစံၣ်ညီၣ်ကွီၢ်ဆၢတဲာ်ဝဲဒၣ် ဆၢတဲာ်ဝဲဒၣ်လၢ အဝဲဒၣ် party ဝဲန့ၣ် တအိၣ်လၢၤဘၣ် အိၣ်တသ့လၢၤဘၣ် ကဘၣ် ခီမီ ကဘၣ်လီၤမၢ်ကွံာ်လီၤန့ၣ် လၢတၢ်ဆၢတဲာ်အံၤအဃိန့ၣ် လီၤဆီဒၣ်တၢ်လၢတၢ်စံၣ်ညီၣ်န့ၣ် ပိာ်ထွဲထီၣ်ခံဂၤလဲၣ် ပှၤလၢအတီခိၣ်ရိၣ်မဲဝဲဒၣ် party န့ၣ် အစှၤကတၢၢ်အဂၤ 10 န့ၣ် အဝဲန့ၣ် အဂၤ 10 ဒီး အစှၤကတၢၢ်အဂၤ 10 ဒီးပှၤအဂၤ 10 န့ၣ် တီခိၣ်ရိၣ်မဲဝဲဒၣ်ထံရူၢ်ကီၢ်သဲး လၢထံရူၢ်ကီၢ်သဲးအ party မ့ၢ်ဂ့ၤ မၤတၢ်လၢထံရူၢ်ကီၢ်သဲးတသ့လၢၤဘၣ်န့ၣ် အစှၤကတၢၢ်5 နံၣ်တုၤလၢအနံၣ် 10 မ့ၢ်နီၤ. အဝဲန့ၣ်လၢခံဒီးတၢ်ပိာ်ထွဲန့ၣ် ကဟဲထီၣ်ကဒါက့ၤဒီး ပကသ့ၣ်ညါက့ၤလီၤ. နာ်က့အညီနုၢ်န့ၣ် အနံၣ် 10 မ့ၢ်နီၤ. နာ်တဘျီတခီၣ်န့ၣ် စံၣ်ညီၣ်ကွီၢ်ဆၢတဲာ်ဒီးလၢတုၤလၢ ပှၤလၢအကဲဝဲ party အတီခိၣ်ရိၣ်မဲအမူဒါ ပှၤတီခိၣ်ရိၣ်မဲစံးအါန့ၣ် party ခိၣ်တၢခံမ့ၢ် ပှၤဟ့ၣ်ကူၣ်ဟ့ၣ်ဖးဒ်မ့ၢ် party ထီဘိကမံးတံာ် ခီမီပှၤ party လီၢ်ခၢၣ်သးထီဘိကမံးတံာ်သ့ၣ်တဖၣ်န့ၣ် အဝဲန့ၣ် မၤတၢ်လၢထံရူၢ်ကီၢ်သဲး တီခိၣ်ရိၣ်မဲထံရူၢ်ကီၢ်သဲးန့ၣ် အစှၤကတၢၢ်န့ၣ် အါတက့ၢ်ဒီးအနံၣ် 10 မ့ၢ်နီၤ. အဃိန့ၣ် အဝဲန့ၣ် ကၢ်သိးဖံထါဒုးဝဲန့ၣ် အစှၤကတၢၢ်ဒုး ပှၤန့ၣ် ကဘၣ်အိၣ်ဘှံးဝဲဒၣ်လၢထံရူၢ်ကီၢ်သဲး အနံၣ် 10 မ့ၢ် ဆိကမိၣ် နာ်က့ဒုး ပကဘၣ်ခိးကနၣ်န့ၣ်မ့ၢ် မ့ၢ်5 နံၣ်အနံၣ် 10 အဒုးလီၤတံၢ်ဒံးဘၣ်. နာ်က့ဒုး မ့မ့ၢ်ကွၢ်လၢ အပူၤကွံာ်လၢထးနၤကီ ထးနၤထီတၢ်ဒုး အနံၣ် 10 မ့ၢ် အဝဲကဘၣ်အိၣ်ဝဲဒၣ် ဒီးယဆိကမိၣ်လၢဖံထါနာ်က့ဘၣ်အနံၣ် 10 လီၤ. ဒီးတမ့ၢ်ထဲလၢဖံထါတဂၤဘၣ် တဘျုးဂၤညါမ့ၢ်နီၤ အဂၤ 10 ပှၤတီခိၣ်ရိၣ်မဲအဂၤ 10 မ့ၢ်နီၤ. အဝဲန့ၣ် စံၣ်ညီၣ်ကွီၢ် အဝဲန့ၣ် တၢ်ပိာ်ထွဲတဂၤခံ ဒီးခဲဒုးတၢ်ဆၢတဲာ်အိၣ်ဝဲဒၣ်လံ တၢ်ဆၢတဲာ်အိၣ်ဝဲဒၣ်လံအဃိဒီး ခီမီန့ၣ် Move Forward Party ဒုးတအိၣ်လၢၤဘၣ်မ့ၢ် ဟးဂီၤဝဲဒၣ်လံ ပတုာ်သးလံမ့ၢ်နီၤ. အဝဲန့ၣ်ဒီး နာ်က့လၢ Move Forward Party ဒီးပှၤတဖုအီၤဒုးဒီး မ့ၢ်အဲၣ်ဒိး ပှၤလၢအိၣ်တ့ၢ်က့ၤသ့ၣ်တဖၣ်မ့ၢ်နီၤ ပှၤ Move Forward Party ပှၤလၢအိၣ်တ့ၢ်က့ၤသ့ၣ်တဖၣ်န့ၣ် မ့ၢ်အဲၣ်ဒိးစဲးဂဲၤလိာ်ဒံးထံရူၢ်ကီၢ်သဲးဒီး အဝဲကဘၣ်သူၣ်ထီၣ်ဝဲ party လၢအသီတခါမ့ၢ်နီၤ ကဘၣ်တ့ထီၣ်ဝဲ party လၢအသီတခါ ဒီးအဝဲကစဲးလီၤဝဲဒီးကဘၣ်ဃုဝဲဒၣ် ပှၤတီခိၣ်ရိၣ်မဲလၢအသီမ့ၢ်နီၤ. မ့မ့ၢ်လၢပှၤတီခိၣ်ရိၣ်မဲလၢ Move Forward Party တဒူၣ်အံၤဒုး အဝဲ အိၣ်ဂဲၤဝဲဒၣ် အဝဲကဲဝဲဒၣ်ပှၤတီခိၣ်ရိၣ်မဲတသ့ဘၣ် ဒီးမၤဘံဘူသးဒီးထံရူၢ်ကီၢ်သဲးတသ့လၢၤဘၣ်ဒီး အစှၤကတၢၢ်နံၣ် 10 မ့ၢ်နီၤ. အဝဲန့ၣ်ယိၤ အဃိန့ၣ် တၢ်ယဘၣ်ဃးလၢထံရူၢ်ကီၢ်သဲးတၢ်ဂ့ၢ်ဝဲဒၣ်န့ၣ် ယကအဲၣ်ဒိးတဲပၠးန့ၢ်သုတစဲးဖိဖဲ ဒီးလၢညါဒ်ယတဲပၠးဝံၤတဘျီလံမ့ၢ် ဘၣ်ဆၣ်သနာ်က့ကတဲပၠးတဘျီလီၤ. အဃိန့ၣ် လၢသုမ့ၢ်ကွၢ်လၢ သုမ့ၢ်ကွၢ်ဝဲဒၣ် ယတၢ်ပာ်ဖျါလၢအပူၤကွံာ်န့ၣ် အဝဲန့ၣ် သုကထံၣ်ဝဲဒၣ်လၢ ယတဲဘၣ်ဃးဒီးလၢ ကိးဝဲဒၣ်လၢ constitutional authority န့ၣ် အိၣ်တခါမ့ၢ်နီၤ. အဃိန့ၣ် ထံကီၢ်တနီၤန့ၣ် အဝဲပၢလၢ constitutional authority လီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ်န့ၣ် ပကထံၣ်ဘၣ်လၢ တၢ်လၢထံကီၢ်ကိးဘ့ၣ်ဒဲးန့ၣ် အမၤသးဒ်အံၤလီၤ. အတလီၤဆီလိာ်သးလၢကိၢ်ဘၣ်. ထံကီၢ်ကိးဘ့ၣ်ဒဲးန့ၣ်မ့ၢ် အါတက့ၢ်လီၤ အကကဲထီၣ် အကပၢလၢသုးမ့ၢ်ဂ့ၤ အပၢလၢ အတၢ်ပၢတၢ်ပြးန့ၣ် ကဟဲဝဲလၢသုးသနူမ့ၢ်ဂ့ၤ မတၤဒုသနူ မတၤဒုသနူမ့ၢ်ဂ့ၤမ့ၢ် အိၣ်ဒၣ်တခါလၢစီၤပၤလီၤ. မ့မ့ၢ်လၢစီၤပၤန့ၣ် အဒိၣ်ကတၢၢ်လီၤ. ဒ်သိးလၢ monarchy န့ၣ် အဝဲစံၣ်ညီၣ်ကွီၢ်လၢအဖီလာ်ဒံး monarchy န့ၣ် နာ်က့န့ၣ် မ့မ့ၢ်လၢ monarchy တၢ်မ့ၢ်တပၢလၢစီၤပၤလိၤလိၤဘၣ်န့ၣ် အါတက့ၢ်စံၣ်ညီၣ်ကွီၢ်န့ၣ် အိၣ်လၢအဖီခိၣ်လီၤ. အဃိန့ၣ် ဖဲဒၣ်ဒိး ခဲခဲန့ၣ် စံၣ်ညီၣ်ကွီၢ် ခဲန့ၣ် ဖဲဒၣ်ဒိးယသိး ယိၤကီၢ် ယိၤကီၢ်န့ၣ် စံၣ်ညီၣ်ကွီၢ်န့ၣ် အဒိၣ်ကတၢၢ်လီၤ. ပယီၤကီၢ်န့ၣ် စံၣ်ညီၣ်ကွီၢ်အဒိၣ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် တဘျီခီၣ်န့ၣ် အမၤသကိးတၢ်လၢစံၣ်ညီၣ်ကွီၢ်ဒီးပှၤလၢ ပှၤဟံးတၢ်စိတၢ်ကမီၤသ့ၣ်န့ၣ် မၤသကိးတၢ် အဃိန့ၣ် ထံကီၢ်ကိးဘ့ၣ်ဒဲးဃၣ်ဃၣ်န့ၣ် ခဲခဲန့ၣ် အိၣ်ဝဲဒၣ်ဒီးဘျီၣ်ဒိၣ်ထးခီ ဘျီၣ်ဒိၣ်လၢခီ လၢပကိးဝဲဒၣ်လၢ ထံကီၢ်ပဒိၣ်အဘျီၣ်ဒိၣ်ဒီး အဝဲ ထံကီၢ်ပပှၢ်အဘျီၣ်ဒိၣ်, နာ်က့လၢယိၤကီၢ်န့ၣ် အဝဲအဘျီၣ်ဒိၣ်န့ၣ် အဘျီၣ်ဒိၣ်လၢတၢ်အိၣ်ထီၣ်တၢ်အိၣ်ဖှိၣ်အဂီၢ်လၢန့ၣ် အိၣ်ဝဲဒၣ်တဖျၢၣ်, အိၣ်ဝဲဒၣ်တဖျၢၣ်လီၤ. အဝဲဒၣ်အိၣ်ဝဲဒၣ်တဖျၢၣ်န့ၣ် ထီၣ်ဖှိၣ်ဝဲဒၣ်ယၤန့ၣ်မ့ၢ်နီၤ. နာ်က့လၢပဒိၣ်အဘျီၣ်ဒိၣ် ပဒိၣ်အရူတ့ ပဒိၣ်ဒၣ်န့ၣ်အိၣ်လီၤ. နာ်က့လၢပပှၢ်အဝဲအဘျီၣ်ဒိၣ်အရူတ့နာ်က့ ကစၢ်န့ၣ်အိၣ်ယဲ ဘၣ်ဆၣ်သနာ်က့န့ၣ် အိၣ်ဒီးဒုးဝဲဒီးတၢ်သူၣ်အီၣ်လီၤဆီဆီတဖျၢၣ်လၢ ပဒိၣ်ဒီးပပှၢ်န့ၣ် လဲၤထံၣ်လိာ်သးန့ၣ် အိၣ်တဖျၢၣ်ဒီး အဃိန့ၣ် ယတတ့ဃာ်ဘၣ်ဖဲဖဲန့ၣ် အဝဲန့ၣ် အဃိန့ၣ်ဒီး လၢတၢ်ဂ့ၢ်ယါအဃိန့ၣ်ဒီး ပထံၣ်ဝဲဒၣ်လၢခဲခဲန့ၣ် ထံကီၢ်ပဒိၣ် ဒီးထံကီၢ်ပဒိၣ်အဘျီၣ်ဒိၣ် ခီမီထံကီၢ်ပဒိၣ်, ထံကီၢ်ပဒိၣ်ဒီးထံကီၢ်ပပှၢ်မ့ၢ် ထံကီၢ်ပဒိၣ်ဒီးထံကီၢ်ပပှၢ်မ့ၢ်နီၤ. အဒိခဲခဲန့ၣ် ယသးလၢယိၤကီၢ်န့ၣ် ယသးလၢစ့ထး, ကီၢ်ခိၣ်စ့ထးန့ၣ် ကဲဝဲထံကီၢ်ပဒိၣ်အဖှဲးဝဲန့ၣ်, မ့မ့ၢ်ယသးလၢဖံထးန့ၣ် ကဲဝဲဒၣ်ထံကီၢ်ပပှၢ်အဖှဲးဝဲန့ၣ်. အဃိန့ၣ် ပှၤကညီတၢ်ကတိၤန့ၣ် ပဒိၣ်ပပှၢ်ပဘၣ်နၢ်ပၢၢ်မ့ၢ်ဝဲန့ၣ်, အကဲဝဲထံကီၢ် နာ်က့န့ၣ် အခဲခဲန့ၣ် ယသးလၢ Move Forward Party န့ၣ် အမ့ၢ်တအိၣ်လၢၤဘၣ်ဆၣ်သနာ်က့န့ၣ် လၢဘျီၣ်ဒိၣ်ပူၤန့ၣ် ပပှၢ်အိၣ်လီၤ. ဘၣ်မနုၤလဲၣ် ပှၤလၢအဟူးဂဲၤလၢထံရူၢ်ကီၢ်သဲးတသ့လၢၤဘၣ်န့ၣ် အိၣ်ဒၣ်အဂၤ 10 လီၤ. ခဲခဲန့ၣ် လီၤစဲး အဂၤ 10 မ့ၢ်ဂ့ၤဒီး တၢ်မ့ၢ်ဆၢတဲာ်ဝဲဆူညါန့ၣ် တဲဝဲဒၣ် ကိးလၢအဂၤ 40 မ့ၢ် ကိးလၢအဂၤ 40 မ့ၢ်ဒၣ်က့န့ၣ် ပပှၢ်န့ၣ်အိၣ်ဒၣ်တၢ်လီၤ. ခီမီပပှၢ်န့ၣ် ပပှၢ်န့ၣ် ပှၤလၢတကဲဘၣ် ပှၤလၢလၢပဒိၣ်ကျါဒိၣ်န့ၣ် ကိးလၢပပှၢ်. အဃိန့ၣ်ဒီး လၢထံကီၢ်န့ၣ် တၢ်ပၢတၢ်ပြးအဖီခိၣ်န့ၣ် နမ့ၢ်မၤလိဃီဒုန့ၣ် လီၤဆီဒၣ်တၢ်လၢ တၢ်ဘျၢသဲစးန့ၣ် တၢ်ဘျၢသဲ ထံကီၢ်တၢ်ဘျၢသဲစး ခိၣ်သ့ၣ်စံၣ်ညီၣ်ကွီၢ်တခါဒီး ထံကီၢ်ကမျၢၢ်စံၣ်ညီၣ်ကွီၢ်, မ့မ့ၢ်ဃၣ်ဃၣ်လၢဖံထးတၢ်ဂ့ၢ်န့ၣ် တၢ်လဲၤတီၣ်ထီၣ်ဝဲဒၣ်လၢထံကီၢ် ထံကီၢ်တၢ်ဘျၢသဲစးစံၣ်ညီၣ်ကွီၢ်ဝဲန့ၣ် အဝဲန့ၣ် ခီမီတၢ်လဲၤတီၣ်ဆိလၢတၢ်ဖီခိၣ်ဝံၤမးဟဲက့ၤလီၤကဒါ, တဲတၢ်ဖီခိၣ်ဝံၤလၢဟဲက့ၤလီၤကဒါယဲ, ခီမီလဲၤယဲ, အဝဲန့ၣ်ဒီး ထံကီၢ်တၢ်ဘျၢသဲစးစံၣ်ညီၣ်ကွီၢ်န့ၣ် ဆၢတဲာ်ဝဲဒၣ်လၢ ပပှၢ်န့ၣ် ပပှၢ်ပှၤတီခိၣ်ရိၣ်မဲပပှၢ်န့ၣ် အတၢ်ဟူးတၢ်ဂဲၤသ့ၣ်န့ၣ် ကမၣ်အဃိဒီး အ party လၢ အ party လၢပှၤတီခိၣ်ရိၣ်မဲဝဲပပှၢ်သ့ၣ်တဖၣ်န့ၣ် ခဲခဲန့ၣ် ဘၣ် dissolve ကလီၤကိးဒၣ်လၢ ခီမီကဘၣ်အိၣ်ဘှံးဝဲဒၣ် party ဝဲန့ၣ်, ဒီးခီမီ party တအိၣ်လၢၤဘၣ် နာ်က့အီၤဒီး ပပှၢ်န့ၣ်အိၣ်လီၤ party တအိၣ်လၢၤဘၣ်ယဲန့ၣ်, မ့ၢ်အဃိန့ၣ် အဝဲန့ၣ် ညီနုၢ်န့ၣ် တၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ်ကျိၤန့ၣ် အလဲၤယါန့ၣ်မ့ၢ်နီၤ. အဃိန့ၣ် တဘၣ်ဃးဒီးထံ ဘၣ်ဃးဒီးထံဖိကီၢ်ဖိကမျၢၢ်ဘၣ်. မ့ၢ်လၢထံကီၢ်ကမျၢၢ် အဝဲစံၣ်ညီၣ်ကွီၢ်န့ၣ် အဝဲလဲၤတကျိၤလီၤဆီဆီလီၤ. ပှၤသ့ၣ်တဖၣ်ဒီး အဝဲန့ၣ်ဘၣ် ကိးဂၤဒဲးလီၤ. ပှၤအိၣ်လၢကီၢ်ပူၤန့ၣ် ကိးဂၤဒဲးန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ထံကီၢ်ကမျၢၢ်စံၣ်ညီၣ်ကွီၢ်လီၤ. တၢ်ကမၣ်မ့ၢ် မ့မ့ၢ်လၢ ထံကီၢ်တၢ်ဘျၢသဲစး ခိၣ်သ့ၣ်စံၣ်ညီၣ်ကွီၢ်ဒုန့ၣ် အဝဲလီၤဆီဒၣ်လၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် ပှၤလၢအမၤအီၣ်မၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ် အတၢ်ကမၣ်မ့ၢ်အိၣ်မ့ၢ်ဂ့ၤဒီး ကွၢ်ဝဲလၢတၢ်သိၣ်တၢ်သီဖီခိၣ်ယဲၢ်လီၤမး. တဘျီဃီန့ၣ် ယကွၢ်န့ၣ် ကွၢ်လၢတၢ်သိၣ်တၢ်သီဖီခိၣ်ဒီး သမံသမိးဝဲဒၣ်ဒီး မ့ၢ်ထံၣ်ဝဲဒၣ်ပှၤသ့ၣ်တဖၣ်လၢ ပှၤလၢအဂဲၤဝဲဒၣ်ထံရူၢ်ကီၢ်သဲး ထံရူၢ်ကီၢ်သဲး ထံရူၢ်ကီၢ်သဲးသ့ၣ်တဖၣ်အံၤဒီး အတၢ်ကမၣ်မ့ၢ်အိၣ်ဒီး အဝဲန့ၣ်ဘျီၣ်ဒိၣ် အဝဲထံကီၢ်တၢ်ဘျၢသဲစးခိၣ်သ့ၣ်ဘၣ်ဟံးမူဒါမးမးလီၤမး. အဃိနာ်က့ဒီး ထံကီၢ်ကိးဘ့ၣ်ဒဲးဒီး အပၢတၢ်ပြးတမ့ၢ်လၢ ကကဆှီကိးဘ့ၣ်ဒဲးဘၣ် အိၣ်ဒၣ်လၢဘၣ်အဘၣ်သ့ တလဲၤ ဘံဘူစၢၤသၢလီၤအဃိန့ၣ် တဘျီတခီၣ်ဒီး ထံကီၢ်တၢ်ဘျၢသဲစးခိၣ်သ့ၣ်ဒီး မၤသကိးဒီးပဒိၣ်သ့က့ၤ တဘျီတခီၣ်ဒီးမၤသကိးဒၣ်ဒီး အဝဲဒၣ်ပပှၢ်သ့က့ၤ တဘျီတခီၣ်မၤသကိးဒီးသုး အဒိသုးမ့ၢ်ဟံးတၢ်စိတၢ်ကမီၤ သုး သုးအဝဲမၤသကိးဒီးသုးသ့သ့က့ၤမးနီၤ. အဃိန့ၣ် အဝဲန့ၣ်လဲၤယါန့ၣ်မး မၤသးန့ၣ် မ့မ့ၢ်လၢပှၤကဲဝဲမုၢ်ဆ့ၣ်မုၢ်ဂီၤ နမုၢ်ဆ့ၣ်မုၢ်ဂီၤ နမ့ၢ်မၤသံမၤဝီတၢ် မ့ၢ်မၤတၢ်ကမၣ် နမ့ၢ်မၤတၢ်ကမၣ်မၤမနုၤလီၤဒုး အဝဲန့ၣ် နဘၣ် အါတက့ၢ်နဘၣ်အိၣ်ဝဲဒၣ်ဒီး ထံကီၢ်ကမျၢၢ်စံၣ်ညီၣ်ကွီၢ်န့ၣ် ထံကီၢ်ကမျၢၢ်စံၣ်ညီၣ်ကွီၢ်န့ၣ် စးထီၣ်အိၣ်ဒၣ်လၢထံကီၢ်ပတီၢ် ဟဲလီၤဝဲထံကီၢ် ဟဲထီၣ်ဝဲလၢကီၢ်ရ့ၣ် ပတဲလဲၣ် ကီၢ်ရ့ၣ်ကီၢ်ဆၣ်ကရူၢ်မး အါတက့ၢ်ယိၤကီၢ်န့ၣ် အိၣ်တုၤမ့ၢ်လၢ အိၣ်တုၤဝဲဒၣ်လၢဝဲဒၣ်ကရူၢ်ပတီၢ်မးနီၤ ကရူၢ် အပတဲမးလၢကရူၢ်ပတီၢ် ပတဲမးန့ၣ်မးနီၤ ကရူၢ်မ့ၢ်မးကီၢ်ဆၣ်မးနီၤ ကီၢ်ဆၣ် ပတဲမးလၢကီၢ်ဆၣ်ပတီၢ် ကီၢ်ဆၣ် ယထံၣ်လၢယိၤကီၢ်န့ၣ် တၢ်အိၣ်လၢကီၢ်ဆၣ်မးနီၤ တၢ်ဂ့ၢ်ကီမ့ၢ်အိၣ်န့ၣ် ပှၤဘၣ်လဲၤထီၣ်တၢ်အိၣ်ဖှိၣ်လၢကီၢ်ဆၣ်လီၤ. အဝဲဒၣ်ပှၤလဲၤထီၣ်ရိထီၣ်တ့ၢ်န့ၣ် စံၣ်ညီၣ်ကွီၢ်လၢကီၢ်ဆၣ်ဆၢတဲာ်န့ၣ် ကီၢ်ဆၣ် ကီၢ်ဆၣ်မၤမ့ၢ်တန့ၢ်အမးန့ၣ် ပှၤထီၣ်က့ၤလၢကီၢ်ရ့ၣ်မး ထီၣ်လၢကီၢ်ရ့ၣ်လီၤတက့ၢ်ကတၢၢ်လီၤမး တၢ်န့ၣ် တီတတုၤကီၢ်ရ့ၣ်လီၤကတၢၢ်လီၤ. အဝဲဒၣ်ယိၤကီၢ်န့ၣ် တလိၣ်လဲၤတုၤလၢ အတလဲၤတုၤဝဲဒၣ်လၢထံကီၢ်ပတီၢ်န့ၣ် အအိၣ်ဒီးအိၣ်ယမး အိၣ်စှၤမး တၢ်ဂ့ၢ်ကီမ့ၢ်ဒိၣ်တလၢမးလဲၤတုၤလၢထံကီၢ်ပတီၢ် အါတက့ၢ်လီၤတုၤဝဲကီၢ်ရ့ၣ် ကီၢ်ရ့ၣ်မၤမ့ၢ်တဘၣ်လီၤထီၣ်တုၤလၢ ကီၢ်ဆၣ် ကီၢ်ဆၣ်မၤတဘၣ်လဲၤကီၢ်ရ့ၣ်မးယါန့ၣ် အဃိန့ၣ် ဝဲပှၤကညီတၢ်ပၢတၢ်ပြးအီၤဒ်န့ၣ် ပှၤကညီဒီးတၢ်ဒုးအိၣ်မး အိၣ်နာ်က့ၤတက့ၢ်တခီ KNU အီၤဒီး အဝဲအိၣ်မူက့ၤဒ်သိးတၢ်ကရၢကရိဒီး တဲတဘၣ်လၢၤဘၣ်တၢ်ဒ်န့ၣ် မ့ၢ်အလဲၤယါလဲၣ်အီၤဒီး တသ့ၣ်ညါလီၤတံၢ်ယဲဘၣ်. တၢ်လၢတၢ်ကရၢကရိမ့ၢ်အိၣ်က့ၤလၢဟီၣ်ကဝီၤနီၤ ဟီၣ်ကဝီၤယၤဟီၣ်ကဝီၤလီၤဒီး နဂီၢ်ဒီးနမ့ၢ်ကွၢ်က့ၤလၢယသးမ့ၢ် နဂီၢ်ဒီးမ့ၢ်ကွၢ်က့ၤလၢတၢ်ပာ်လီၤလၢကီၢ်သူလ့ၤ လၢညါတၢ်ဒုးအိၣ်ထီၣ်ကီၢ်သူလ့ၤ ပဒိၣ်ဒီးတၢ်ပာ်လီၤအဃိန့ၣ် အိၣ်ဝဲဒၣ်ကီၢ်ရ့ၣ် ကီၢ်ရ့ၣ်ကီၢ်ဆၣ်ကရူၢ် သဝီ ကန့ၣ်မ့ၢ်နီၤ. အဝဲန့ၣ် အဃိန့ၣ် ယိၤကီၢ်ဒၣ်န့ၣ် ယိၤကီၢ်န့ၣ်စးလၢ province မ့ၢ်နီၤ. အခီမီန့ၣ် ကီၢ်ရ့ၣ်န့ၣ် အဝဲကဲ province တဘၣ်မ့ၢ် district ဘၣ်. ကီၢ်ရ့ၣ်ဝံၤလီၤန့ၣ် လၢကီၢ်ရ့ၣ်န့ၣ်ကဲ province လီၤကဒါလၢဖီလာ်န့ၣ် ကိးဝဲလၢ district န့ၣ် အဝဲန့ၣ် အဝဲန့ၣ် အဝဲ ကီၢ်ဆၣ်မ့ၢ် ကီၢ်ရ့ၣ်ကီၢ်ဆၣ် အဝဲစိာ်ဝဲဒၣ် ကီၢ်ရ့ၣ်ကီၢ်ဆၣ်ကီၢ်စဲၣ်ဝ့ၢ်စိာ်မး တၢ်တခါပှၢ်လီၤတဲာ်ညီနုၢ်န့ၣ် အဃိန့ၣ် ကီၢ်ရ့ၣ်မ့ၢ်နီၤ ကီၢ်ရ့ၣ် ကီၢ်ဆၣ် ကီၢ်ဆၣ်မ့ၢ်နီၤ အဝဲန့ၣ် ဝဲပှၤကညီဒၣ်န့ၣ် ကဘၣ်ဝဲဒၣ်လၢကီၢ်သူလ့ၤဝံၤလီၢ်ခံန့ၣ် လၢကီၢ်ရ့ၣ် ကီၢ်ရ့ၣ်ဝံၤမးကီၢ်ဆၣ်မ့ၢ်နီၤ ကီၢ်ဆၣ်န့ၣ်နီၤ ကီၢ်ဆၣ်န့ၣ် ကဘၣ်ကဲ district မ့ၢ် မ့မ့ၢ်လၢကီၢ်ရ့ၣ်အီၤန့ၣ် province မ့ၢ် ဝဲန့ၣ်ဟ့ၣ်ဒိတဲာ်တကဲးတမှဲၤလီၤ အိၣ်ဒၣ်တဲပၠးသုတကဲးတမှဲၤလီၤ အဃိန့ၣ် တၢ်လီၤတိၢ်လီၤဆီလၢအဂၤဒ်တအိၣ်ဘၣ် အဃိန့ၣ် အိၣ်ဆူၣ်အိၣ်ချ့ကိးဂၤဒဲးလီၤ.